မဆါအံၤ August လါထီၣ်အသီ 10 တၢ်ကစီၣ်, တၢ်ကစီၣ်အဆိကတၢၢ် တလဲၤကီၢ်စဲၣ် ယ့ၢ်ကီၢ်ဆၣ် မဲၢ်လးကးတခီပၤ အီၣ်သဘ့ၣ်အသဝီအကပၤန့ၣ် သုးမီၤစိရိၤပှၤသုးဖိ ခီၣ်ချ့သုးရ့ၣ် ခလရ 106 ပှၤသုးဖိအသုးကျိၤဟဲထီၣ်ဖဲ August လါထီၣ် 8 သီ ဂီၤခီ 11 နၣ်ရံၣ်ဆၢကတီၢ်ဒီး သုးပာ်ဖှိၣ်ပှၤသုးဖိသ့ၣ်တဖၣ်အတၢ်ဒုးအီၤအိၣ်န့ၣ်လီၤ. တၢ်ဒုးတဘျီအံၤန့ၣ် ယၤမညါအသုးမုၢ် RMA သုးရ့ၣ် 901 အပှၤသုးဖိ, တလၢၤအသုးမုၢ် MSRF အပှၤသုးဖိ, ဗျူဟာ 33 အဖီလာ် သုးရ့ၣ် 8001 1GF ပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသးဒုးဝဲအိၣ်န့ၣ်လီၤ. တၢ်ဒုးအတီၢ်ပူၤ ယၤမညါအသုးမုၢ် RMA အပှၤသုးဖိ ကၠီၤစၤဝ့ဒီး သီၣ်စ့ၣ်ခံဂၤလီၤတၢ်ဒုးဒီး သုးမီၤစိရိၤပှၤသုးဖိတခီပၤသံအိၣ်သၢဂၤန့ၣ်လီၤ. ခဲအံၤဆၢကတီၢ်န့ၣ် သုးပာ်ဖှိၣ်ပှၤသုးဖိသ့ၣ်တဖၣ် ဟဲက့ၤဂုာ်ကွံာ်အသးဘၣ်ဆၣ်သနာ်က့ သုးမီၤစိရိၤပှၤသုးဖိတခီပၤ သဝီကပိာ်ကပၤအသုးကျိၤသ့ၣ်တဖၣ်ဝ့ၤဝီၤအသးအိၣ်န့ၣ်လီၤ. ခဲအံၤဆၢကတီၢ်န့ၣ် အီၣ်သးယၤအသဝီ လ့ၣ်မီၢ်ဆီအသဝီကပိာ်ကပၤန့ၣ် သုးမီၤစိရိၤပှၤသုးဖိအသုးကျိၤဟဲထီၣ်အိၣ်န့ၣ်လီၤ. တၢ်ကစီၣ်တက့ၢ်ဒီး တၢ်ကဲထီၣ်အသးလၢ ကချ့ၣ်ကီၢ်စဲၣ် ဖၣ်ကၣ်ကီၢ်ဆၣ် နီၣ်မံအသဝီကိးညါပူၤ August လါထီၣ် 9 သီအနံၤ မ့ၢ်စ့ၣ်သးဘံၣ်ဘၢအပှၤသုးဖိသ့ၣ်တဖၣ် သဝီကိးညါပူၤ ဝၤနုာ်ဝဲဒီးဒူဖိသဝီဖိ လွံၢ်ဂၤန့ၣ် ဝၤနုာ်ဖီၣ်ဝဲလၢအဟံၣ်ဒီး ခးသံကွံာ်ဝဲအိၣ်န့ၣ်လီၤ. တကးဒံးဘၣ် မ့ၢ်စ့ၣ်သးဘံၣ်ဘၢအပှၤသုးဖိသ့ၣ်တဖၣ်န့ၣ် လံာ်ဒိၣ်အကျဲမုၢ်ဒီတဘိ ဒူဖိသဝီဖိအဟံၣ်သ့ၣ်တဖၣ်အကိးညါပူၤ ဝၤနုာ်ဝဲဒီးသုးကွၢ်သုးဒီတၢ်သ့ၣ်တဖၣ်အိၣ်န့ၣ်လီၤ. အရ့ဒိၣ်ဖဲကချ့ၣ် သးစၢ်အဟံၣ်သ့ၣ်တဖၣ်န့ၣ် အဝဲသ့ၣ်သုးကွၢ်သုးဒီဝဲအိၣ်န့ၣ်လီၤ. August လါထီၣ် 8 သီ ဟါခီ 5 နၣ်ရံၣ် မံးနံး 30 ဆၢကတီၢ် တနံၤကီၢ်ဆၣ် ရှဒူစိအသဝီအကိးညါပူၤ ဘံၣ်ဘၢအပှၤသုးဖိသ့ၣ်တဖၣ် အိးထီၣ်ဝဲသုးတၢ်သိၣ်လိ စံၣ်လီၤဝဲအဆၢကတီၢ်န့ၣ် KIA သုးက့ခံအပှၤသုးဖိသ့ၣ်တဖၣ် လဲၤတ့ၢ်လီၤဝဲမ့ၣ်ပိၢ်လၢ drone သူဝဲ drone အစိ 10 ခးဝဲလၢ 107 မမ ကျိဖးဒိၣ်သ့ၣ်တဖၣ်အဃိ ဘံၣ်ဘၢအပှၤသုးဖိသံကွံာ်ယဲၢ်ဂၤဒီး ဘၣ်ဒိဘၣ်ထံးနးနးအဂၤ 10 အိၣ်န့ၣ်လီၤ. ဘံၣ်ဘၢပှၤသုးဖိ စံၣ်လီၤဝဲသုးတၢ်သိၣ်လိ အဆၢကတီၢ်န့ၣ် သုးမီၤစိရိၤပှၤသုးဖိ, မ့ၢ်စ့ၣ်သးဘံၣ်ဘၢအပှၤသုးဖိ, လံာ်စုဘံၣ်ဘၢအပှၤသုးဖိ, ကချ့ၣ်အရ့ဒိၣ်လီၢ်ကဝီၤတၢ SR1 အပှၤသုးဖိဒီး ယိၤဂီၤဘံၣ်ဘၢအပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသး ထီၣ်ဝဲသုးတၢ်သိၣ်လိစံၣ်လီၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံဒီး တၢ်ကဲထီၣ်အသးလၢ ရခၢၣ်ကီၢ်စဲၣ် အၣ်ကီၢ်ဆၣ် တလါတၢ်အသဝီကိးညါပူၤ August လါထီၣ် 8 သီ မုၢ်နၤခီ 9 နၣ်ရံၣ် မံးနံး 30 ဆၢကတီၢ် သုးမီၤစိရိၤအသုး jet fighter ဟဲတ့ၢ်လီၤမ့ၣ်ပိၢ်ခံဖျၢၣ်ဒီး သဝီကိးညါပူၤ လီၤတဲာ်လၢလီၢ်ကဝီၤဖိအဟံၣ်တဖျၢၣ် အကိးညါပူၤ ပိၢ်ဖးထီၣ်အဃိဟံၣ်ဒီး ဘီဝဲသိလ့ၣ်တၢ်လီၢ်ကဝီၤဘၣ်ဒိဟးဂီၤကွံာ်အိၣ်န့ၣ်လီၤ. ဟံၣ်ကိးညါပူၤ ဖံသးပှၢ်အသး 67 နံၣ်တဂၤ ဒီး ပှၤမၤတၢ်ဖိအသး 23 နံၣ်တဂၤ သံကွံာ်တဘျီဃီဒီး ဟံၣ်ကိးညါပူၤ ဒီဖိမိၢ်ခံဂၤဒီးပှၤမၤတၢ်ဖိတဂၤ ဘၣ်ဒိဘၣ်ထံးခဲလၢာ်ခဲဆ့အိၣ်သၢဂၤဒီး သိလ့ၣ်ယဲၢ်စိဘၣ်ဒိဟးဂီၤကွံာ်အိၣ်န့ၣ်လီၤ. ဖဲရခၢၣ်ကီၢ်စဲၣ် သံတွဲကီၢ်ဆၣ် ကၠီၣ်ကၠံအသဝီအကပိာ်ကပၤဒီး တၢ်ဆါဟံၣ်လီၢ်ကဝီၤအကပၤန့ၣ် လၢမုၢ်ဆါ August လါထီၣ်အသီ 10 မုၢ်ဃ့ၢ်လီၤ 1 နၣ်ရံၣ်ဘျဲၣ်ဆၢကတီၢ် သုးမီၤစိရိၤအသုးကဘီယူၤလွံၢ်စိဟဲတ့ၢ်လီၤမ့ၣ်ပိၢ်အဃိ တၢ်ဘၣ်ဒိဘၣ်ထံးဘၣ်တၢ်ဃုသ့ၣ်ညါအဖဲမုၢ်အိၣ်န့ၣ်လီၤ. တၢ်ကစီၣ်လၢခံဒီး တၢ်ကဲထီၣ်အသးလၢ အ့ၣ်ယၣ်ဝတံၣ်ကီၢ်ဒိၣ် သးဘီကီၢ်ဆၣ် သဲဖၠူၣ်အသဝီဒီး သးဘီလ့ၣ်အသဝီကပၤ August လါစးထီၣ်အတီၢ်ပူၤ သုးမီၤစိရိၤပှၤသုးဖိဒီး သုးမီၤစိရိၤပှၤသုးဖိသ့ၣ်တဖၣ် ဟဲထီၣ်ဖဲ AA ပှၤသုးဖိဟံးန့ၢ်တၢ်စိတၢ်ကမီၤန့ၢ်တၢ်လီၢ်ကဝီၤအကိးညါပူၤအဃိ AA ပှၤသုးဖိသ့ၣ်တဖၣ်အတၢ်ဒုးအီၤအိၣ်န့ၣ်လီၤ. တၢ်ဒုးတီၢ်ပူၤ သုးမီၤစိရိၤပှၤသုးဖိတခီပၤ ဘၣ်ဒိဘၣ်ထံးအသံအိၣ်အါအဃိ က့ၤဂုာ်ကွံာ်အသးဒီး August လါထီၣ် 5 သီအနံၤ သုးမီၤစိရိၤအသုးကဘီယူၤ ဟဲတ့ၢ်လီၤမ့ၣ်ပိၢ်ပှၤသုးဖိခးလီၤတၢ်လၢကျိဖးဒိၣ်အိၣ်န့ၣ်လီၤ. တၢ်ဒုးတီၢ်ပူၤန့ၣ် AA ပှၤသုးဖိတခီပၤ မၤန့ၢ်ဝဲသုးမီၤစိရိၤပှၤသုးဖိ အသုးတၢ်လီၢ်ကဝီၤသ့ၣ်တဖၣ်ဒီး အပှၤသုးဖိအစိၣ်ဒီး အကျိချံဒီး အကျိဒီးကျိချံဝၣ်သၣ်သ့ၣ်တဖၣ်န့ၣ် AA ပှၤသုးဖိသ့ၣ်တဖၣ်မၤန့ၢ်အိၣ်အါမးန့ၣ်လီၤ. သုးမီၤစိရိၤပှၤသုးဖိတခီပၤ ဆှၢထီၣ်အပှၤသုးဖိတၢ်အီၣ်တၢ်အီ ဒီးတၢ်စုတၢ်ကဝဲၤအိၣ်ဒီး ဆှၢထီၣ်ဝဲ commando အပှၤသုးဖိအဂၤ 50 န့ၣ် AA ပှၤသုးဖိအတၢ်ဒုးအီၤအဃိ အဝဲသ့ၣ်ဘၣ်ဒိဘၣ်ထံး အသံအိၣ်ဒီးအဘၣ်ဒိဘၣ်ထံးသ့ၣ်တဖၣ် ဆှၢထီၣ်ဝဲလၢ ပသဲတၢ်ဆါဟံၣ်တခီပၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤတၢ်ဘျုး.